ယွၤလီၤ. တနံၤညါအံၤန့ၣ် ယွၤဟ့ၣ်လၢယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ယန့ၣ်ဟဲထံၣ်ဘၣ်လီၤသးဒီးဒီပုၢ်ဝဲၢ်, ပုၢ်ဝဲၢ်ဖိလၢကီၢ်အမဲရကၤကဒီတဘျီန့ၣ်လီၤ. တဂီၤညါအံၤလၢ TKBC ကီၢ်ကၠီၣ်တဲၣ်ကညီဘျၢထံကရၢမိၢ်ပှၢ်အခၢၣ်စး, ဒီးဟီၣ်ခိၣ်ဒီဘျၢၣ်ကညီဘျၢထံ တၢ်ရဲလိာ်မုာ်လိာ်အခၢၣ်စး, ယအဲၣ်ဒိးဆှၢန့ၢ်သုလၢတၢ်ဆၢဂ့ၤဆၢဝါ လၢသုတၢ်အိၣ်ဖှိၣ် ခၢၣ်စးကလံၤစိးပဝီတၢ်တူၢ်လိာ်မၤလိာ်သကိး 11 ဘျီအံၤန့ၣ်လီၤ. မ်ကစၢ်ယွၤတၢ်ဃူတၢ်ဖိး တၢ်မုာ်တၢ်ခုၣ်ကလီၤဘၣ်ပဝဲ ပဟဲထီၣ်တၢ်မၤလိသ့ၣ်တဖၣ်ကိးဂၤဒဲးတက့ၢ်. တဂီၤညါအံၤ စံးဘျုးကစၢ်ယွၤဒိၣ်မးလၢဟ့ၣ်ဒံးယၤတၢ်ခွဲးတၢ်ယာ် ယထံၣ်လိာ်ကသးဒီး ယဖိဒိၣ်မုၣ်ဖိဒိၣ်ခွါတနီၤ, ယအဲၣ်ဒိးစံးပသရၣ်ဒိၣ် ထံၣ်ဘၣ်လၢအဖိသၣ်ဆံးဆံးလီၤ. ဝဲဒီးဟဲအိၣ်လၢမုၢ်ဆ့ၣ်ခံ မ့ၢ်ဒၣ်ပှၤကစုဒုဖိ တသီၣ်တသဲက့ၤဆီဘၣ်. ဘၣ်ဆၣ်ခဲအံၤပထံၣ်ဘၣ်လၢ ကဲထီၣ်က့ၤ ပှၤဘၣ်မူဘၣ်ဒါဖးဒိၣ်တဂၤလၢထံကီၢ်ဝဲအံၤ, အဝဲန့ၣ်မ့ၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤလိၢ်လီၤလးန့ၣ်လီၤ. တဘျီပအိၣ်သနာ်က့လၢတၢ်လီၢ် အပူၤအကျါသနာ်က့ ဘၣ်ဆၣ်ဒီးဒ်ပမ့ၢ်ပှၤတကလုာ်, ပှၤကညီတကလုာ်အံၤန့ၣ်ဒီး ကစၢ်ယွၤဆိၣ်ဂ့ၤပှၤ လၢကျဲအဘိဘိလီၤ. ပလဲၤခီဖျိသနာ်က့ တၢ်ကီတၢ်ခဲ တၢ်နးတၢ်ဖှီၣ်ဘၣ်ဆၣ်ဒီး ကစၢ်ယွၤထုးပိာ်ဝဲပှၤဒံးပှၤဒံး, အဃိတနံၤညါအံၤ ပစံးဘျုးကစၢ်ယွၤ လၢပဟဲထံၣ်ဘၣ်သု, ဒီးကစၢ်ယွၤဆိၣ်ဂ့ၤဒၣ်သု ဒီးပာ်လီၤသုလၢထံကီၢ်ဝဲအံၤ, ကစၢ်ယွၤအိၣ်ဒီးတၢ်တိာ်ဖးဒိၣ်ဖးဒိၣ်လၢပဂီၢ်န့ၣ်လီၤ. ပတၢ်မၤတဝံၤဒံးဘၣ်, ပကဘၣ်မၤဒံးဆူညါလီၤ. အၤမ့ၣ်. တဂီၤညါအံၤ ယကတဲတၢ်တစဲးဖိဒံးလီၤ. ပကွၢ်လၢတၢ်ဆၢကတီၢ်ဒီး တၢ်လၢတၢ်ဆၢကတီၢ်န့ၣ် တအိၣ်ခီပှၤဘၣ်. ထံကျီလၢအယွၤန့ၣ် တယွၤကဒးက့ၤဘၣ်အဃိန့ၣ်ဒီး ပဘၣ်ဟံးန့ၢ်စ့ၢ်ကီးတၢ်ဆၢကတီၢ် တဂီၤညါအံၤ ဒ်မီထိၣ်တဲဝဲအသိးလီၤ. ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. လၢလံာ်စံးထီၣ်ပတြၢၤ 46, လံာ်သးဝံၣ် တၢ်သးဝံၣ်ဖုၣ်ဖုၣ်ဖိတယုၢ်, ယွၤမ့ၢ်တၢ်ပူၤဖျဲးအလီၢ်, ဒီးမ့ၢ်ယဂံၢ်ယဘါ, ဆှၢယၤလၢထံဂၢၢ်အနံၣ်, ဒီးဟ့ၣ်ယၤတၢ်သးမံ, ဟံးယစုဆှၢယၤ, ဖဲယလဲၤယလၢတၢ်ခံးကျါ, မၤပူၤဖျဲးက့ၤယၤ, ဖဲယအိၣ်လၢယဒုၣ်ဒါအမဲာ်ညါ. ပစံးနီၣ်ထီၣ်က့ၤ စီၤဒၤဝံးအထါတဘျုးယုၢ်လၢအကွဲးဝဲ, အဝဲတယုၢ်န့ၣ် မ့ၢ်စ့ၢ်ကီးအထါတယုၢ်လၢစီၤပၤဒၤဝံးကွဲးဝဲန့ၣ်လီၤ. မ့ၢ်ပာ်ဖှိၣ်တၢ်ကတိၤလၢစီၤပၤဒၤဝံးတဲဝဲတချုးတုၤလၢ 10 ဖိ 13 ဘၣ်န့ၣ်, ပာ်ဖှိၣ်ဝဲလၢကစၢ်ယွၤတဂၤအံၤန့ၣ် ကြၢးဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤလီၤ. စီၤပၤဒၤဝံးအနီၢ်ကစၢ်ဒၣ်ဝဲ မ့ၢ်စီၤပၤတဂၤလၢကစၢ်ယွၤကိးထီၣ်အီၤလၢကမၤတၢ်လၢပှၤအံၣ်စရ့လးဖိကပၢကဆှၢ ပှၤအံၣ်စရ့လးဖိန့ၣ်လီၤ. အဃိန့ၣ် စီၤပၤဒၤဝံးသ့ၣ်ညါဝဲလၢယွၤတဂၤအံၤန့ၣ် မ့ၢ်ယွၤနီၢ်နီၢ်ဒီး မ့ၢ်တၢ်ဂံၢ်တၢ်ဘါလၢအဝဲတၢ်ဖံးတၢ်မၤအပူၤန့ၣ်လီၤ. ပကထံၣ်ဘၣ်ဖဲအဝဲဒၣ်ဘၣ်စုကဝဲၤတၢ်ကီတၢ်ခဲ တၢ်နးတၢ်ဖှီၣ်တၢ်ဆီၣ်သနံးအခါန့ၣ် ဃ့တၢ်လၢယွၤဒီးကစၢ်ယွၤမၤစၢၤအီၤလီၤ. ပကစံးနီၣ်တက့ၢ် ပဝဲလၢပမၤလိဘၣ် Sunday School စီၤပၤဒၤဝံးဖဲအနီၢ်ဘၣ်လဲၤဒုးတၢ်အခီၣ်ထံးတဘျီန့ၣ် ဝဲဒၣ်ဒုးတၢ်ဒီးမတၤတဂၤလဲၣ်. ဒုးတၢ်ဒီးစကၤလယၤလၢနီၢ်ဖးဒိၣ် မဲာ်စုကိၣ်ဖးဒိၣ်တဂၤလီၤ. ဘၣ်ဆၣ်ဒီး စီၤပၤဒၤဝံးမၤနၢၤတၢ်လၢမနုၤလဲၣ်. ဝဲကီၢ်ကၠီၣ်တဲၣ်န့ၣ် ပကိးလၢကိးကီၢ်ဒီး မ့ၢ်လၢသုကိးလၢမတၤလီၤ. နီၢ်ဘျုးဧါ, နီၢ်ဘျုးဧါနီၤ, ဂၤမံၤဂၤမံၤ, မ့ၢ်ပှၤကီၢ်ကၠီၣ်တဲၣ် ပကိးလၢကိးကီၢ် ပခါတၢ်န့ၣ်မး, ပခါလၢလၢၢ်, မၤနၢၤဒုၣ်ဒါစ့ မ့ၢ်လၢမတၤဂံၢ်ဘါလဲၣ်, မ့ၢ်လၢကစၢ်ယွၤဂံၢ်ဘါလီၤ. ပစီၤပၤဒၤဝံးတဲဝဲဒၣ် ယကစံးထီၣ်ပတြၢၤကစၢ်ယွၤ, မ့ၢ်လၢယွၤန့ၣ် မ့ၢ်တၢ်ဂံၢ်တၢ်ဘါဒီး ကြၢးတၢ်စံးထီၣ်ပတြၢၤန့ၣ်လီၤ. လၢခံကတၢၢ်န့ၣ် တဲဝဲဒၣ်ဒ်လဲၣ်, ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဂ့ၢ်ဒ်အံၤ, ကယီၢ်တံၢ်ပဒုၣ်ပဒါလီၤ. အဝဲန့ၣ် motto လၢတနံၤညါအံၤဂ့ၤဒိၣ်မး. တနံၤညါအံၤ အဲၣ်ဒိးတဲဒ်အံၤ, ပအိၣ်မူလၢဟီၣ်ခိၣ်ချၢအံၤန့ၣ် တၢ်ဖံးတၢ်မၤလၢပဘၣ်မၤန့ၣ် ယပာ်ဖှိၣ်ဝဲဒၣ်လွံၢ်မံၤ. တၢတမံၤ ပမၤပနီၢ်ကစၢ်အတၢ်မၤ, နမၤနကစၢ်အတၢ်မၤန့ၣ် နဂဲၤထၢၣ်လၢဂီၤခီ, နဂဲၤထၢၣ်လၢဟါခီ, အိၣ်လၢနစုပူၤလီၤ. တၢ်မၤခံမံၤတမံၤ ပမၤ company အတၢ်မၤ, ပှၤဂုၤပှၤဂၤအတၢ်မၤ, ပှၤသ့ၣ်တဖၣ်အံၤ နဘၣ်လဲၤလၢဘၣ်ဆၢဘၣ်ကတီၢ် ဒ်တၢ်သိၣ်တၢ်သီအိၣ်ဒီးနဘၣ်မၤလီၤ. တၢ်မၤသၢမံၤတမံၤန့ၣ် ပမၤပဒိၣ်ပပှၢ်တၢ်မၤ, ပဒိၣ်ပပှၢ်တၢ်မၤန့ၣ် မ့ၢ်တၢ်မၤဖးဒိၣ်တမံၤ, လၢထံကီၢ်တဘ့ၣ်ဒီးတဘ့ၣ်ဒီးပှၤဘၣ်မူဘၣ်ဒါ, ဘၣ်ဆၣ်ဒီးပဝဲလၢပခရံာ်ဖိသ့ၣ်တဖၣ်န့ၣ် ပတၢ်မၤအါထီၣ်တမံၤ လၢမ့ၢ်ဝဲဒၣ် မၤကစၢ်ယွၤအတၢ်မၤန့ၣ်လီၤ. တၢ်သးဝံၣ်လၢပသးဝံၣ်လၢမုၢ်ကီၢ်တဲဝဲလဲၣ်, မၤဆူၣ်ဆူၣ်, မၤဆူၣ်ဆူၣ်တုၤလၢယဟဲက့ၤလံ, ပကမၤတုၤလၢကစၢ်ယ့ၣ်ၡူးခရံာ်ဟဲက့ၤလီၤ. အဝဲန့ၣ်မ့ၢ်စ့ၢ်ကီးမူဒါဖးဒိၣ်တမံၤန့ၣ်လီၤ. တၢ်တၢတမံၤ တၢ်တၢတမံၤလၢယအဲၣ်ဒိးတဲန့ၣ်, တၢ်မၤလၢပမၤလၢဟီၣ်ခိၣ်ချၢန့ၣ် အိၣ်ဝဲဒၣ်ခံပၤန့ၣ်လီၤ. တၢ်မၤလၢဘၣ်ထွဲဘၣ်ဃးဒီးနီၢ်ခိန့ၣ်လီၤ. ယဟဲလၢကီၢ်အမဲရကၤ ယနၢ်ဟူခဲအံၤခဲလီၤ. ပဝဲသ့ၣ်တဖၣ်လၢပဟဲနုာ်လီၤလၢကီၢ်အမဲရကၤန့ၣ်, တနီၤနီၤပကဲသရၣ်ဒိၣ်, တနီၤနီၤပကဲပှၤမၤသးခုကစီၣ်, ဘၣ်သးတုၤမ့ၢ်လၢပဟဲလၢကီၢ်အမဲရကၤ ပဘၣ်မၤမနုၤလဲၣ်. ဘၣ်မၤတၢ်လၢ company လီၤ. လၢာ်ဂံၢ်လၢာ်ဘါလီၤ. မ့ၢ်တမၤန့ၣ် တၢ်ဟဲနုာ်တအိၣ်ဘၣ်. ကဲထီၣ်တၢ်မၤဖးဒိၣ်တမံၤ, အဝဲန့ၣ်မ့ၢ်တၢ်ဝံတၢ်ယီဖးဒိၣ်တမံၤလၢပဘၣ်မၤအီၤလၢထံကီၢ်ဝဲလီၤ. ပအိၣ်လၢထံကီၢ်လၢကီၢ်ကၠီၣ်တဲၣ်မ့ၢ်ဂ့ၤ လၢကီၢ်ပယီၤမ့ၢ်ဂ့ၤ, ပမၤတၢ်လၢဆံၣ်လၢဃု, ပမၤတၢ်လၢတၢ် စူၢ်တၢ်ဖျါမ့ၢ်ဂ့ၤန့ၣ် လိၣ်ဘၣ်မနုၤလဲၣ်, လိၣ်ဘၣ်တၢ်ဂံၢ်တၢ်ဘါလီၤ. တၢ်ဂံၢ်တၢ်ဘါမ့ၢ်တအိၣ်န့ၣ် မၤတကဲဘၣ်. ယထံၣ်ဘၣ်လၢဒီပုၢ်ဝဲၢ်တနီၤနီၤ ပဟဲဖဲအံၤ ပလဲၤဘူၣ်သကိးဘါသကိးတၢ်လၢဟံၣ်တဖျၢၣ်ဒီးတဖျၢၣ်, ပထံၣ်ဘၣ်လၢမုၢ်ဂၤဖါတံၢ်တနီၤနီၤ ခီဖျိလၢ လဲၤမၤတၢ်လၢတၢ်ချံအကျါ, ဒီးဟးက့ၤ ဒီးတၢ်ဂံၢ်တၢ်ဘါဆံးလီၤစှၤလီၤ ခဲအံၤန့ၣ် ဘၣ်အိၣ်က့ၤလၢဟံၣ်လီၤ. အဝဲအံၤန့ၣ် တၢ်ဂံၢ်တၢ်ဘါလၢနီၢ်ခိ, ဒ်သိးပမၤတၢ်ကသ့န့ၣ် ပဘၣ်အီၣ်တၢ်လီၤ. တဂီၤညါအံၤပအီၣ်တၢ် အီၣ်မ့ၤချီ, အီၣ်မနုၤလီၤ အီၣ်ကိၢ်, အီၣ်ထံချီ, အီၣ်ဒီးမ့ၢ်ကၠီၣ်, ကဲထီၣ်တၢ်ဂံၢ်တၢ်ဘါလၢပဟဲဆ့ၣ်နီၤဖဲအံၤ, တၢ်အီၣ်တၢ်အီမ့ၢ်စ့ၢ်ကီးတၢ်တခါလၢအဟ့ၣ်ဂံၢ်ဘါပှၤန့ၣ်လီၤ. တၢ်အီၣ်လၢအဂ့ၤ ကဲဘျုးကဲဖှိၣ်ဒီး ကဲထီၣ်တၢ်ဂံၢ်တၢ်ဘါလၢပကမၤတၢ်န့ၣ်လီၤ. နီၢ်ခိ, ဒ်သိးပကအိၣ်ဒီးတၢ်ဂံၢ်တၢ်ဘါန့ၣ် ပကဘၣ်အီၣ်တၢ်လၢနီၢ်ခိလီၤ. ဒီပုၢ်ဝဲၢ်သ့ၣ်ဧၢ, တၢ်ခံမံၤတမံၤလၢ ဘၣ်ဃးလၢနီၢ်သး, နီၢ်သးန့ၣ် မ့ၢ်စ့ၢ်ကီးတၢ်မၤတမံၤလၢပဝဲသ့ၣ်တဖၣ်လီၤဆီဒၣ်တၢ်, ပကဲခရံာ်ဖိ ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်, တၢ်မၤဖးဒိၣ်ဖးဒိၣ်တမံၤလၢမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်ပာ်လီၤဝဲ, လၢပှၤကိးဂၤဒဲးလၢစူၢ်က့ၤနာ်က့ၤခရံာ်န့ၣ် ကကဲထီၣ်ပှၤအုၣ်အသးလၢကစၢ်ခရံာ်တၢ်သးခုကစီၣ်န့ၣ်လီၤ. အဝဲမ့ၢ်တၢ်မၤဖးဒိၣ်တမံၤ, မ့ၢ်လၢယၤအဃိဒီး ပသ့ၣ်ညါလၢ ပဒီပုၢ်ဝဲၢ်ပှၤကီၢ်အမဲရကၤဖိသ့ၣ်တဖၣ် နံၣ်လၢ 200 လၢအပူၤကွံာ်, 200 200 ဘျဲၣ်လၢအပူၤကွံာ်န့ၣ်, အဝဲသ့ၣ်တဖၣ်ဂဲၤဆၢထၢၣ်ဒီးလဲၤမၤတၢ်သးခုကစီၣ်လၢကီၢ်လါလၢကီၢ်ကၠီၣ်တဲၣ်, အဝဲသ့ၣ်တဖၣ်န့ၣ် ဟ့ၣ်လီၤသူၣ်ဟ့ၣ်လီၤသးလၢလၢကစၢၢ်ကီၢ်ကျိကျါ, ထံမ့ၢ်အူတအိၣ်ဘၣ်, တၢ်ဟးလီၤတဂ့ၤဘၣ်, ဘၣ်လဲၤနးနးပျံၤကျံၤလီၤ. မၤဝဲလၢာ်သူၣ်လၢာ်သးလီၤ ဒီပုၢ်ဝဲၢ်သ့ၣ်ဧၢ. ယဆ့ၣ်နီၤဒီးက့ၤ missionary တဂၤ အိၣ်လၢကီၢ်အမဲရကၤလီၤ. အမံၤလၢ Don Rolison, Don Rolison န့ၣ် ဟဲဝဲဒၣ်လၢကစၢၢ်ကီၢ်လၢယဟံၣ်န့ၣ်, ဖဲန့ၣ်အခါယကိးဘၣ် 3 နံၣ် 4 နံၣ်လီၤ. ကီၤလၤဝါတဂၤအံၤန့ၣ် ဟဲဝဲလၢယဟံၣ်န့ၣ်, ကျဲးစၢးအိၣ်မူဒ်ပှၤကစၢၢ်ကီၢ်ဖိလီၤ. ဘၣ်ဆၣ်တဘျီန့ၣ်ဝဲဒၣ်ဆိးက့နၤဧၢ, အဆိးက့န့ၣ်ဘၣ်တၢ်ဆါ ဘၣ်ကိးလၢတၢ်ဆါကိၢ် နၢ်ပၢၢ်ယၤမလဲၣ် တၢ်ဆါကိၢ်, တၢ်ဆါကိၢ်န့ၣ်, တၢ်ဆါကိၢ်န့ၣ် ပှၤကညီကျိာ်လၢကီၢ်ကၠီၣ်တဲၣ်လီၤ. ပှၤလၢတၢ်ဆါကိၢ်န့ၣ် တုၤမ့ၢ်အထီၣ်ဘၣ်န့ၣ် ကစံးလၢကမၤအီၤန့ၣ် ဖးကီညါနၤဧၢ. ကိးလၢကစၢၢ်ကိၢ်ဒီး ပတဲလၢ တပီကဆီဘၣ် ယဘၣ်တဲလီၤနီၤ. တၢ်ဆါတခါအံၤန့ၣ် မ့ၢ်ဘၣ်ပှၤန့ၣ် ပဘၣ်ခွဲအခံမး, နၢ်ပၢၢ်ဧါ, အကဖှိၣ်ဒီးလၢအခံပူၤနီၤ. အဝဲန့ၣ်ကီၤလၤဝါအိၣ်လၢကစၢၢ်ကိၢ်ဒီး အကခွဲဒီး အဆိကမိၣ်တၢ်ဖးကီညါနၤ, ယဖါတံၢ်တဲအီၤ, သရၣ်ဧၢ, နမ့ၢ်တခွဲန့ၣ်တဘျါဘၣ်. ခွဲလၢမတၤမနုၤလီၤ. ဘၣ်ခွဲလၢတၢ်ဆူၣ်မဲမး, တၢ်ဆူၣ်မဲ, ယသရၣ်တဂၤအံၤ ဒီးလံစၢတဂၤအံၤ ဘၣ်မၤဝဲလီၤ. တၢ်ကစံးတပာ်လၢကစၢၢ်ကိၢ်န့ၣ်သ့ၣ်ညါဒီး မ့ၢ်လၢဒ်အဃိထံၣ်ဘၣ်လၢသရၣ်ဒီလူစၢ်ကဲန့ၣ် မၤတၢ်သးခုကစီၣ်တုၤလၢအသးသမူဟးထီၣ်ကွံာ်လၢကီၢ်ကၠီၣ်တဲၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်မၤဖးဒိၣ်တမံၤလၢလိၣ်ဘၣ်တၢ်ဂံၢ်တၢ်ဘါ, ဒ်န့ၣ်အသိး ဒ်သိးပမၤတၢ်လၢနီၢ်သးကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, လၢတဂီၤညါအံၤန့ၣ် ဒ်သိးပကဒိးန့ၢ်ဘၣ်တၢ်ဂံၢ်တၢ်ဘါန့ၣ် အလီၢ်ဝဲလၢပဘၣ်ဃုန့ၢ်တၢ်ဂံၢ်တၢ်ဘါလၢကစၢ်ယွၤလီၤ. ပစ့ၢ်နီၤဒီးက့ၤ စီၤၡံၣ်စိၣ်, သ့ၣ်ညါလီၤ စီၤၡံၣ်စိၣ်မ့ၢ်ပှၤတဂၤလၢ ယွၤကိးထီၣ် လၢစံၣ်ညီၣ်ကွီၢ်အဆၢကတီၢ်ခဲကနံၣ်, စီၤၡံၣ်စိၣ်န့ၣ် ပပာ်ခူသူၣ်ဖးထီ, အ အမိၢ်အပၢ်ပာ်လီၤ, အီစ့အီဂၤန့ၣ်တဘၣ်အီဘၣ်, တဘၣ်လဲၤရဲၣ်ဒီး တံၤသကိးထီၣ်ကိးထီၣ်ဖိန့ၢ်မးဒီးပှၤကလုာ်ဂၤတဂ့ၤ, မ့ၢ်ဒ်စီဆှံစိၤ တၢ်သိၣ်လိအီၤဒ်န့ၣ်, အဝဲမ့ၢ်ပှၤတဂၤလၢဒိၣ်တၢ်ဂဲၤ အိၣ်ဒီးဂံၢ်ဒီးဘါ, ဖဲလၢအဝဲဒၣ်ဘၣ်မၤတၢ်လၢအံၣ်စရ့လးဖီကွၢ်န့ၣ် တဘျီဘျီဘၣ်ဆိကမိၣ်တၢ်ကီတၢ်ခဲနၤဧၢ, စီဆှံစိၤဘၣ်ဟံးမူဟံးတၢ်, ခီဖျိလၢယွၤအဂံၢ်အဘါဒီးမၤနၢၤတၢ်လီၤ. ဘၣ်ဆၣ်ဒီးဒီပုၢ်ဝဲၢ်တဲ ပသ့ၣ်ညါက့ၤလၢအကတၢၢ်, စီဆှံစိၤလၢအကတၢၢ်န့ၣ် မၤက့ၤဒ်လဲၣ်. မ့ၢ်လၢတဒိကနၣ် ကစၢ်ယွၤတဒိကနၣ်မိၢ်ပၢ်ကလုၢ်ဝဲဒီး, လၢခံန့ၣ် ဘၣ်ထုးကွံာ်အမဲာ်ချံခဲလၢာ်, ပတရ့ကွံာ်အခိၣ်ထူၣ်ခဲလၢာ်, အဂံၢ်အဘါတအိၣ်နီတစဲးလၢၤဘၣ်. တၢ်ဂံၢ်တၢ်ဘါတအိၣ်န့ၣ် ဘၣ်လဲၤလိာ်ကွဲဒၣ်လၢပကိးလၢတၢ်လိာ်ကွဲအလီၢ်န့ၣ်လီၤ. ဖဲန့ၣ်အခါန့ၣ် စီၤၡံၣ်စိၣ် သ့နီၣ်ထီၣ်က့ၤ ယွၤလၢအမူဝဲ ယွၤလၢအဟ့ၣ်ဂံၢ်ဟ့ၣ်ဘါတဂၤန့ၣ် ကိးထီၣ်ကစၢ်ယွၤ, ဃ့တၢ်ဂံၢ်တၢ်ဘါလၢပၢ်ကစၢ်ယွၤလီၤ. ဒ်ပမၤလိတ့ၢ်အသိးလီၤ. သ့ၣ်ထူၣ်ဖးဒိၣ်ဖးဒိၣ်လၢဘၣ်တၢ်မၤအီၤန့ၣ် စီၤၡံၣ်စိၣ် ဒိးန့ၢ်က့ၤတၢ်ဂံၢ်တၢ်ဘါလၢကစၢ်ယွၤအဃိဒီး ကွံာ်ဝဲဒၣ်သ့ၣ်အထူၣ်န့ၣ်, တၢ်မၤအထူၣ်န့ၣ် လီၤပှီၢ်ဒီးကွၢ်ထံဝဲဒၣ်အါအါဂီၢ်ဂီၢ်လီၤ. စီၤၡံၣ်စိၣ်အတၢ်အိၣ်မူကတၢၢ်ဒံးဖဲန့ၣ်လီၤ. ဒီပုၢ်ဝဲၢ်တဲဝဲ တၢ်ဂံၢ်တၢ်ဘါမ့ၢ်တၢ်အကါဒိၣ်, ဒ်သိးပမၤကစၢ်ယွၤအတၢ်မၤကလၢတၢ်ပှဲၤထီၣ်န့ၣ် ပဘၣ်ဃ့န့ၢ်တၢ်ဂံၢ်တၢ်ဘါလၢပၢ်ကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ်, ပမၤကစၢ်ယွၤတၢ်ဖံးတၢ်မၤန့ၣ် မုၣ်ကီၤလံၢ်တၢ်လ့တၢ်ပစီအိၣ်ဝဲအါမးလီၤ. ဒီပုၢ်ဝဲၢ်တဲ ပမ့ၢ်တဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤန့ၣ် ပတၢ်မၤကဲထီၣ်တသ့ဘၣ်. ဒ်န့ၣ်အသိးလၢတဂီၤညါအံၤ ပမီထိၣ်လၢတဲဝဲဒၣ် ပကမၤတၢ်ဒီးတၢ်ဂံၢ်တၢ်ဘါဆူၣ်လၢယွၤလီၤ. အဂ့ၢ်ဒ်အံၤ, ကယီၢ်တံၢ်ပဒုၣ်ပဒါလီၤ. ပကလဲၤကဒီးဆူညါ ဒီပုၢ်ဝဲၢ်လၢတၢ်အဲၣ်တၢ်ကွံ ပဟဲဆူလီၤတၢ်အိၣ်မူန့ၣ် ပလီၤဂာ်ဒ်သ့ၣ်န့ၣ် သုဝဲသ့ၣ်တဖၣ်အံၤ လီၤဆီဒၣ်တၢ်မိၢ်ပၢ်လၢ အနံၣ် 20, အနံၣ် 20 လၢအပူၤကွံာ်လၢသုဟဲဆူလီၤတၢ်န့ၣ် သုလီၤဂာ်ဒ်သ့ၣ်လၢအဘၣ်တၢ်သူၣ်လီၤ, သူၣ်လီၤဝံၤန့ၣ် ကဘၣ်တၢ်မၤဆှိၣ်ပာ်ဃီၤဒ်သိးလၢကမဲဒီးကမူထီၣ်စးထီၣ်. ခဲအံၤန့ၣ် ပထံၣ်ဘၣ်လၢပဝဲသ့ၣ်တဖၣ် ပဟဲအိၣ်ဝဲလၢထံကီၢ်ဝဲန့ၣ် ပစံးဘျုးကစၢ်ယွၤလီၤ. ကစၢ်ဟ့ၣ်ပှၤတၢ်ခွဲးတၢ်ယာ် တၢ်ဆၢကတီၢ်ဂ့ၤ လၢပကကျဲးစၢးအိၣ်မူလၢထံကီၢ်တဘ့ၣ်အပူၤ ဒီးပကလီၣ်ဖျါထီၣ်စ့ၢ်ကီးကစၢ်ယွၤအလၤကပီၤ, ကလီၣ်ဖျါထီၣ်ကစၢ်ယွၤအတၢ်ကပီၤ, ကလီၣ်ဖျါထီၣ်ကစၢ်ခရံာ်အတၢ်ကပီၤလၢပဒိးန့ၢ်ဘၣ်လၢကစၢ်ယ့ၣ်ၡူးခရံာ်. ကစၢ်ယ့ၣ်ၡူးခရံာ်စံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်တၢ်ကပီၤလီၤ. ပှၤလၢအပိာ်ယခံတဖၣ်န့ၣ် တလဲၤဘၣ်လၢတၢ်ခံးကျါဘၣ်. အဃိန့ၣ် ဒီပုၢ်ဝဲၢ်လၢစဲဧၢ, ပကမၤတၢ်လၢတၢ်ဂံၢ်ဆူၣ်ဘါဆူၣ်လၢပၢ်ကစၢ်ယွၤလီၤ. အဂ့ၢ်ဒ်အံၤ, ယွၤမ့ၢ်ပဂံၢ်ပဘါန့ၣ်လီၤ. မ်ကစၢ်ယွၤအတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အတၢ်ဆိၣ်ဂ့ၤဆိၣ်ဝါကလီၤဘၣ် ပဝဲသ့ၣ်တဖၣ်လၢတဂီၤညါအံၤ ထူထူတီၤတီၤတက့ၢ်. တၢ်ဘျုးလီၤ.